နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်နီၤ, တနံၤညါအံၤဒီးတၢ်ဆၢကတီၢ်ဘၣ်ကဒီးလံ လၢယကဘၣ်ပာ်ဖျါထီၣ်ပှၤလၢအဆှၢဃီၤစ့မၤဘူၣ်သ့ၣ်တဖၣ်အမံၤန့ၣ်လီၤ. တနံၤညါအံၤန့ၣ် ပှၤဆှၢဃီၤစ့ဒၣ်တၢ်ထဲတဂၤနီၤ, သူဝဲဒၣ်အမံၤလၢ နီၢ်ဘဲလးပၢ်, နီၢ်ဘဲလးပၢ်န့ၣ် အိၣ်ဝဲဒၣ်လၢ Calgary လၢ Alberta လၢကီၢ် Canada, အိၣ်ဝဲဒၣ်လၢကီၢ် Canada ဆှၢဃီၤဝဲဒၣ်စ့ခဲလၢာ်န့ၣ် 137,036 ဘး, ဒီး 91 စတၢၣ်, 91 စတၢၣ်ခါန့ၣ် ကဲထီၣ်ပှၤဟ့ၣ်ယၤတဘးနီၤ, အဃိသတးဒီးယဒိးန့ၢ်ဘၣ်ဝဲဒၣ်စ့ခဲလၢာ်န့ၣ် 137,037 ဘး, ဒီးအဝဲဒၣ်ပှၤစ့ကစၢ်န့ၣ် မၢလီၤဃာ်ယၤလၢ မၢမၤစၢၤလၢပှၤဖှီၣ်ပှၤယာ်အဂီၢ်န့ၣ် ဒီးလွံၢ်ဖျၢၣ်, ဒီးလွံၢ်ဖျၢၣ်အဃိသတးဒီးန့ၣ်ဒီး ကဲဝဲဒၣ်စ့တကလး ဘၣ်မတၤဒ်လဲၣ်န့ၣ် ဒီးတဖျၢၣ်န့ၣ် ပမၤစၢၤခံမၢယဲၢ်ပီၢ်, ကဲဝဲဒၣ်စ့တကလးတီတီ ဒီးစ့န့ၣ်အိၣ်ပိၢ်က့ၤဝဲဒၣ် 37,037 ဘးန့ၣ် စ့ကစၢ်မၢလီၤဃာ်ယၤလၢဟ့ၣ်လီၤယၤလၢတၢ်ဟးထီၣ်ဟးလီၤ သိပှ့ၤချါပှ့ၤအဂီၢ်န့ၣ်လီၤ. အဃိသတးဒီးအဝဲန့ၣ်ဒီး ပစံးဘျုးဘၣ်နီၢ်ဘဲလးပၢ်ဒိၣ်မးန့ၣ်လီၤ. လၢအိၣ်လၢကီၢ် Canada လၢမၤစၢၤသကိးဝဲဒၣ်ပှၤဖှီၣ်ပှၤနးဒီးလွံၢ်ဖျၢၣ်လၢတနံၤညါအံၤန့ၣ်လီၤ. အဃိသတးဒီးအဝဲန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. မ်ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲးတက့ၢ်. တဟါညါအံၤဒီး ကပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.